ကဲ, မၤယလီၤ နဟဲအိၣ်သကိးယၤ, နဟဲလၢနကစၢ်ကါလီၤ နကစၢ်ကါလီၤခွံနီၤ. အဝဲဟဲအိၣ်ကိးနၤ အဝဲ ထံဘျုးနီၤဖးဒိၣ်မး, အမၤန့ၣ်သူၣ်လိာ်မုာ်ခီၣ်ဆၢ, ဒီးနယူးယီၣ်ပာ်ကဲယၤမး. ကါခိၣ် နပှ့ၤဘၣ်စၢ်လီၤ နကါခိၣ်တက ကါခိၣ် 3000 ဘျဲၣ်, 3000 ဘျဲၣ်, ကါဘၣ်လဲၣ်, သုးခိၣ်သုးနၢ်ဒီဂၤညါ ပှ့ၤကါလၢပှ့ၤဒိၣ်ဒိၣ်လီၤ, လၢ 3000 4000 5000 ဧၢ, 3000 ဘျဲၣ်တကါဝဲ နပှ့ၤလၢညါန့ၣ်တဲယၤန့ၣ်, 5000 ဘျဲၣ်မ့ၢ်ဧါ. အမ့ၢ်ဒီး ကါခိၣ် 6000 မး, အမ့ၢ်ဧါ, နီၣ်လၢၤဘၣ်, နီၣ်လၢၤဝဲလၢခံကါ အတၢ်ပနီၣ်ယပာ်တၢ်လၢဒၢးဘ့ၣ်နီၤ, နသးပ့ၢ်လီၤဆူၣ်လဲၣ်, တဘျီတခီၣ်အိၣ်မး တၢ်ဘၣ်ပၢဆှၢဖိ, ဘၣ်နဘၣ်ဒိဘၣ်ထံးလၢကျိလၢဝၣ်လၢညါ နကဲသံန့ၣ်, နကျိဖးဒိၣ်ထးယံၤခိၣ်တၢ်ဃ့ အဝဲသးပ့ၤနီၣ်သးခိၣ်တၢ်ဃ့ဘၣ်ဒိဒိကဝီၤယတၢ်ခါဒ်, ဆံးလီၤ ဆံးလီၤလၢ, လၢတၢ်ဒုးခံဘျီတဘျီန့ၣ်, မ့ၢ်ဧါ. ကျိဖးဒိၣ်ဆၣ်ဒီဖျၢၣ်ဟဲထံးနခိၣ်တၢ်ဃ့အတပိၢ်ဝဲယဲန့ၣ် ဘၣ်ဒိကၢ်ရၣ်မး, မ့မ့ၢ်ပှၤနီၤနီၤသံဒီးကမ့ၢ်တမၤဘၣ်န့ၣ်, အဝဲဒီးပမၤန့ၢ်က့ဒီးပခိၣ်တၢ်ဃ့န့ၣ်ကတမၤဒိၣ်မၤဆံး, မ့ၢ်ဧါ, မ့ၢ်သးနါပှၢ်တဘ့ၣ်ဒီး ကွၢ်လၢခးကဲန့ၣ်, အယဟးကါမဲာ်ကါနာ်က့ ပှၤဆိကမိၣ်လၢမဲာ်ကါနါစိၤတမ့ၢ်ဘၣ်, ခးတမုာ်ဘၣ်. နဒိၣ်နတၢ်လဲၤခီဖျိအိၣ်ယၤ, အိၣ်ဘၣ် အိၣ်ဘၣ်, အဃိဒီးနဘၣ်စံးဘျုးနၤ နာ်က့, အဝဲဟဲအိၣ်ကိးနၤန့ၣ် နတူၢ်လိာ်မုာ်ခီၣ်ဆၢဝဲနၤ နမ့ၢ်ပှၤလၢ တၢ်သ့ၣ်ညါအိၣ်လီၤ တၢ်သ့ၣ်ညါမူ, နကဲသုးခိၣ်လၢအဂ့ၤတဂၤလီၤမး, မၤစၢၤဝဲဒၣ်အါမးန့ၣ်လီၤ. ပဂုာ်ကျဲးစၢး နၤလၢတန့ၢ် ယၤလၢတန့ၢ်, မ့ၢ်သ့မ့ၢ်ဘၣ်ဒီး အဝဲ နအဲၣ်နပျဲၢ်လဲၣ်န့ၣ်, အဲၣ်ဝဲ အဲၣ်ဝဲ လၢယနၢ်ဟူဘၣ်လၢထံလီၢ်ကီၢ်ပူၤ လၢပှၤကညီဟဲစံၣ်အိၣ် မံဟဲစံၣ်အိၣ်ကျိၤ လၢယထံလီၢ်ကီၢ်ပူၤကျါ ယနၢ်ဟူတဲဝဲ, အဝဲသ့ၣ်န့ၣ်ဘၣ်နးဘၣ်ဖှီၣ်ရၤဒိၣ်မး အဃိန့ၣ်, ဝဲ ယတထံၣ်န့ၣ် တထံၣ်ဝဲ ယနၢ်ဟူဘၣ်လီၤမး လီၤသူၣ်တမုာ် လီၤသးတမုာ်လီၤ. ပှၤန့ၣ် နလီၤဂာ်သုးခိၣ်မုၢ်နီၤလဲၣ်, နကဲသုးခိၣ်မုၢ်နီၤလဲၣ်နီၤ. နဟဲလၢခံဟဲကိးနပျဲၢ်နဘီၣ်အံၤသု, ဟဲဝဲ, ဒီးလၢန ဟဲတပျဲၢ်တဘီၣ်ဒီး နကပျံၤအီၣ်ဃုာ်မး ဆိကမိၣ်, ဟဲလၢနဂၤမးလံမ့ၢ်နီၤ, ဒီးလၢနပျဲၢ်လၢ အိၣ်လၢနဂၤမး, လၢနပျံၤတဲာ်အီၤမးန့ၣ်, မၤလၢမါဂၤဒီး, နပျဲၢ်လီၤမး, နပျဲၢ်, ဘၣ်လီၤ, အဝဲတဲနၤနၢ်စိၤလီၤပှၤတဂၤ တမ့ၢ်လၢ နကဲသုးခိၣ်လၢ မၤန့ၣ် တၢ်ပှၤစၢကထိမးဒီး ယယီၣ်ပာ်ကဲပှၤပျံၤဝဲ, မ့ၢ်ဃါမးတဘူၣ်န့ၣ် ဃါယတၢ် လီၤဃံလဲၣ်, တၢ်မ့ၢ်လီၤ, တၢ်ဘျုးနီၤ, ကိးလဲကိးရှဲ တၢ်ဘျုးတၢ်ဝဲ, ပှၤလၢအသးကညီၤယၤမၤဘၣ်ဆိၣ်ဂ့ၤနီၤ, မ့ၢ်နီၤ.